Hello ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် September 14 သီ 2020 မ့ၢ်နီၤ. ဒီးတနံၤညါအံၤန့ၣ် ယထီၣ်ကၠိန့ၣ် စံၣ်လီၤစဲၤခံမ့ၢ်နီၤ, စးထီၣ်ဝဲဒၣ်လၢဟါလီၤခီ 6 နၣ်ရံၣ် တုၤဝဲဒၣ်လၢ 9 နၣ်ရံၣ်မ့ၢ်, အဃိသတးန့ၣ် ယမဲာ်ဖ့နါဖ့ကဲ ယကအဝဲန့ၣ် ကတဲာ်ကတီၤသးတၢ်ဆၢကတီၢ်တအိၣ်ဘၣ် နာ်က့အရ့ဒိၣ်လၢသုကနၢ်ဟူဘၣ်တၢ်ကစီၣ်မ့ၢ်နီၤ. အဃိသတးန့ၣ် အဝဲန့ၣ် ယမဲာ်ဖ့နာ်က့တလိၣ်ဘၣ်နီၤ, ပကဒိကနၣ်တၢ်ကစီၣ်ဒီးတၢ်ကစီၣ်လၢအဝဲန့ၣ်အဆိကတၢၢ်လၢတဟါညါအံၤန့ၣ်နီၤ, အဝဲန့ၣ်ဘၣ်ဃးဝဲဒၣ်လၢ ကီၢ်အမဲရကၤနီၤ, ကဲဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်လၢတၢ်ပၢၢ်ဆၢလၢအမၤစၢၤဝဲဒၣ် အံၣ်စရ့လး ဒီးအဝဲန့ၣ် Arab အထံကီၢ်သ့ၣ်တဖၣ်လၢအအိၣ်ဝဲဒၣ်လၢ မုၢ်ထီၣ်တၢ်ခၢၣ်သးတၢ်လီၢ်ဖဲန့ၣ်တဖၣ်နီၤ, ကဟံးစုကွၢ်မဲာ်လိာ်က့ၤသး ဒီးကပာ်ပနီၣ်ဝဲဒၣ် အံၣ်စရ့လးနီၤ, ကီၢ်အံၣ်စရ့လးဒ်အမ့ၢ်ဝဲဒၣ်အဝဲန့ၣ် ထံကီၢ်တဘ့ၣ်မ့ၢ်နီၤ, ကမၤက့ၤဝဲဒၣ်တၢ်မုာ်တၢ်ခုၣ်နီၤ. ဒီးအဝဲန့ၣ်ကီၢ်အမဲရကၤန့ၣ် အကဲဝဲဒၣ်ပှၤခၢၣ်စးမ့ၢ်နီၤ, အဝဲကဲဝဲဒၣ်ပှၤခၢၣ်စးလၢအကျဲးစၢးမ့ၢ်နီၤ, ကတိၤသကိးတၢ်လၢပှၤလၢန့ၣ်တဖုဒီးလၢအံၤတဖု ဒ်သိးတၢ်မုာ်တၢ်ခုၣ်ကအိၣ်ထီၣ်အဂီၢ်န့ၣ်နီၤ, ဘၣ်မနုၤဃိလဲၣ်နီၤ, တၢ်ဘၣ်ဘျုးအိၣ်ဧါနီၤ, မ့တမ့ၢ်မၤခီလီဝဲလီၤဧါနီၤ. ဒီးနမ့ၢ်ကွၢ်န့ၣ်နီၤ, ထံကီၢ်ကိးဘ့ၣ်ဒဲးန့ၣ် အတၢ်ရ့လိာ်သးန့ၣ်နီၤ, တၢ်ဘျးစဲအိၣ်ဝဲဒၣ်အကလုာ်ကလုာ်လၢအကျါန့ၣ်နီၤ, ခ့ခါဆၢကတီၢ်ခဲအံၤန့ၣ် မုၢ်ကျိၤဝဲၤကွာ်နီၤ, တၢ်ကူၣ်လဲၤမၤကၤန့ၣ်နီၤ, မ့ၢ်ဝဲဒၣ်အရ့ဒိၣ်တခါမ့ၢ်နီၤ. အဃိသတးန့ၣ်နီၤ, အဝဲန့ၣ် ပှၤလၢအဂဲၤထံရူၢ်ကီၢ်သဲးသ့ၣ်တဖၣ်မ့ၢ်ဂ့ၤနီၤ, ပှၤလၢအနၢ်ပၢၢ်ဝဲဒၣ် အဝဲန့ၣ်ထံကီၢ်တဘ့ၣ်ဒီးတဘ့ၣ်အတၢ်ရ့လိာ်သးသ့ၣ်တဖၣ်န့ၣ်နီၤ, တဲဝဲဒၣ်လၢ deal မ့ၢ်နီၤ, ဒ်သိးတၢ်မၤဝဲဒၣ်တၢ်မုာ်တၢ်ခုၣ်လၢ UAE မ့ၢ်နီၤ, United Arab Emirates, Bahrain ဒီးအံၣ်စရ့လးန့ၣ်နီၤ, မ့ၢ်ဝဲဒၣ် တၢ်လၢအကဲထီၣ်သးတတူၢ်ကလာ်နီၤ. အဃိသတးန့ၣ်နီၤ, အဝဲန့ၣ်ကလဲၤသးဒ်လဲၣ်အီၤဒ်န့ၣ် တသ့ၣ်ညါဘၣ်နီၤ. ဘၣ်ဆၣ်ဒီးနီၤ, ဘၣ်ဆၣ်ဒီးအဝဲန့ၣ် တနံၤညါအံၤန့ၣ်နီၤ, အဝဲန့ၣ် United Arab Emirates အဝဲန့ၣ်အပှၤခၢၣ်စးမ့ၢ်နီၤ, အပှၤခၢၣ်စးန့ၣ်နီၤ, ပာ်ဖျါထီၣ်ဝဲဒၣ်လၢတၢ်ကစီၣ်လၢနီၤ, တဲဝဲဒၣ်လၢခဲမုၢ်ဆ့ၣ်တနံၤနီၤ, တနံၤညါအံၤန့ၣ်ကဲဒၣ် Monday မ့ၢ်ဧါနီၤ, ဒီးခဲမုၢ်ဆ့ၣ် Tuesday န့ၣ်နီၤ, အဝဲန့ၣ်ခိၣ်နၢ်လၢအမ့ၢ်ဝဲဒၣ်နီၤ, United Arab Emirates အခိၣ်နၢ်, Bahrain အခိၣ်နၢ်, အံၣ်စရ့လးအခိၣ်နၢ်, ပာ်ဃုာ်ဝဲဒၣ်ဒီးကီၢ်အမဲရကၤခိၣ်နၢ်လၢခၢၣ်သးန့ၣ်နီၤ, အဝဲသ့ၣ်တဖၣ်န့ၣ်နီၤ, ကအိၣ်ဖှိၣ်ထံၣ်လိာ်သးလၢ Washington DC နီၤ, Washington DC ဒီးကဆဲးလီၤဝဲဒၣ်နီၤ, လံာ်ဃံးဃာ်မ့ၢ်နီၤ, လံာ်လၢအဝဲန့ၣ် အပာ်ဖျါထီၣ်ဝဲဒၣ်လၢနီၤ, အဝဲန့ၣ် ပတဲတၢ်လဲၣ် ထံကီၢ်တဖၣ်န့ၣ်နီၤ, တူၢ်လိာ်ဝဲဒၣ်အံၣ်စရ့လးမ့ၢ်နီၤ, normalize ဝဲနီၤ, တူၢ်လိာ်ဝဲဒၣ်အံၣ်စရ့လး ဒီးက့ၤဖီၣ်လိာ်စုမၤသကိးက့ၤတၢ်နီၤ. ဒီးစးထီၣ်ဝဲဒၣ်လၢလါ August အပူၤလၢအဝဲန့ၣ် အမဲရကၤကီၢ်ခိၣ် အဝဲန့ၣ် ဘိးဘၣ်ရၤလီၤဝဲဒၣ်လၢနီၤ, Abraham Accord နီၤ, Abraham Accord န့ၣ်ကဲဝဲဒၣ်နီၤ, တၢ်မုာ်တၢ်ခုၣ်လၢ UAE ဒီးအဝဲန့ၣ် အံၣ်စရ့လးအဘၢၣ်စၢၤမ့ၢ်နီၤ, တၢ်ဟံးစုကွၢ်မဲာ်သးကဲထီၣ်အလီၢ်ခံန့ၣ်နီၤ, အဝဲန့ၣ် UAE လၢအမ့ၢ်ဝဲဒၣ်နီၤ, Muslim အထံကီၢ်နီၤ, Arab အထံကီၢ်စ့ၢ်ကီးတဘ့ၣ်န့ၣ်နီၤ, အဝဲပတုာ်က့ၤဝဲဒၣ်နီၤ, boycott အံၣ်စရ့လးနီၤ, boycott စံးတၢ်န့ၣ်လၢအပူၤကွံာ်န့ၣ်နီၤ, အဝဲသ့ၣ်ထီဒုၣ်ထီဒါမ့ၢ်နီၤ, ဘျီဒ်န့ၣ် အဝဲ boycott စံးတၢ်န့ၣ် အတပှ့ၤဝဲဒၣ်တၢ်ဖိတၢ်လံၤလၢအဟဲဝဲဒၣ်လၢကီၢ်အံၣ်စရ့လးဘၣ်နီၤ, အတပျဲဝဲဒၣ်လၢဒ်သိး ကီၢ်အံၣ်စရ့လးအတၢ်ဖိတၢ်လံၤတဖၣ်န့ၣ်နီၤ, ကဆိၣ်ဆၢန့ၢ်လၢအဝဲထံကီၢ်ဒီးကဆါသ့ၣ်ဒ်န့ၣ်အဂီၢ်ဘၣ်မ့ၢ်နီၤ, တပှ့ၤဝဲအံၣ်စရ့လးတၢ်ဖိတၢ်လံၤဘၣ်, တြီကၤဝဲဒၣ်အကျဲနီၤ, ဒ်န့ၣ်အသိးနီၤ, အထံကီၢ်စ့ၢ်ကီးတမၤသကိးဝဲဒၣ်တၢ်လၢအံၣ်စရ့လးဘၣ်လီၤ. လၢအပူၤကွံာ်န့ၣ်နီၤ, လၢအဝဲန့ၣ် United Arab Emirates ဒီးအဝဲန့ၣ်အံၣ်စရ့လးန့ၣ် အိၣ်ဘူးလိာ်သးလီၤဘၣ်ဆၣ်ဒီးနီၤ, အဝဲန့ၣ်ကဘီယူၤလၢအလဲၤယူၤထီၣ်က့ၤလီၤန့ၣ် တအိၣ်ဘၣ်မ့ၢ်နီၤ, ဘၣ်မနုၤဃိလဲၣ် ထံကီၢ်ခံဘ့ၣ်န့ၣ် အသးတလီၤပလိာ်ဘၣ်နီၤ. ဘၣ်ဆၣ်ဒီးယနၢ်ပၢၢ်လၢစးထီၣ်ဝဲဒၣ် ခါဆူညါန့ၣ်နီၤ, ထံကီၢ်ခံဘ့ၣ်န့ၣ် အိးထီၣ်က့ၤဒၣ်ကဘီယူၤကျဲမ့ၢ်နီၤ, ဒီးအဝဲန့ၣ် အိးထီၣ်က့ၤစ့ၢ်ကီးဝဲဒၣ်တၢ်ကူၣ်လဲၤမၤကၤကျဲနီၤ. အဃိသတးန့ၣ် လၢခံနမ့ၢ်အဲၣ်ဒိးလဲၤဟးလၢကီၢ်အံၣ်စရ့လးန့ၣ်နီၤ, နပှ့ၤဝဲဒၣ်ကဘီယူၤလဲၤမၤလၢအဝဲန့ၣ် United Arab Emirates လၢ Dubai မ့ၢ်နီၤ, ဒီး Emirates အကဘီယူၤန့ၣ် အပှ့ၤဒိၣ်တစဲးဖိဘၣ်ဆၣ်ဒီး အ service န့ၣ်ဂ့ၤမးမ့ၢ်နီၤ, ဒ်သိးအတၢ်ကွၢ်ထွဲဒၣ် customer ဒ်သိးပှၤဒိကဘီယူၤန့ၣ်ဂ့ၤမးနီၤ, တၢ်အီၣ်တၢ်အီသ့ၣ် တၢ်ကဆှဲကဆှီသ့ၣ်နီၤ ဂ့ၤမး. အဃိသတးန့ၣ်နီၤ နလဲၤဒိးဝဲဒၣ်ကဘီယူၤလၢအဝဲန့ၣ် Dubai လၢအမ့ၢ်ဝဲဒၣ်ဝ့ၢ်ဖးဒိၣ်တဝ့ၢ်လၢအဝဲဒၣ်လၢ UAE ဘျီဒ်န့ၣ် Dubai ဆူအံၣ်စရ့လးန့ၣ် ဘူးဘူးဖိလီၤမ့ၢ်နီၤ, ကမ့ၢ်ဒၣ် 6 နၣ်ရံၣ်ကျဲထဲန့ၣ် ဆိကမိၣ်နီၤ, နာ်က့တဆဲးကွၢ်အီၤ နာ်က့အယံၤကတၢၢ်န့ၣ် ကမ့ၢ်ဒၣ် 4 နၣ်ရံၣ်, 4 နၣ်ရံၣ်ကျဲဒီး 6 နၣ်ရံၣ်ကျဲထဲန့ၣ်လီၤမ့ၢ် လၢကဘီယူၤမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်က့ၤအိးထီၣ်က့ၤဝဲဒၣ်မုၢ်ကျိၤဝဲၤကွာ်နီၤ, ဒီးပိာ်ထွဲထီၣ်အခံန့ၣ်နီၤ, ပိာ်ထွဲထီၣ်အခံခဲအံၤန့ၣ် Bahrain စ့ၢ်ကီးနီၤ ကမၤဝဲဒၣ်တၢ်မုာ်တၢ်ခုၣ်နီၤ, ဒီးဘၣ်ဃးဝဲဒၣ်လၢအဝဲသ့ၣ်တၢ်ဟံးစုကွၢ်မဲာ်ဒီးအဝဲန့ၣ်တၢ်ဖီၣ်လိာ်က့ၤစုန့ၣ်နီၤ Palestine နီၤ, Palestine လၢအကဲဝဲဒၣ် Palestine နီၤ, အဝဲသ့ၣ်ထံၣ်ဝဲဒၣ်လၢအကဲဝဲဒၣ် betrayal မ့ၢ်နီၤ, ကဲဝဲဒၣ်ဒ်သိး သစ္စာဖောက် မ့ၢ်နီၤ, ယိကဒါဘီမ့ၢ်ဘၣ်တဲနီၤ, ထံၣ်ဝဲဒၣ်လၢ UAE လၢအမ့ၢ်ဝဲဒၣ် Arab အထံကီၢ်တဘ့ၣ်န့ၣ်နီၤ, ယိကဒါက့ၤဘီနီၤ, အဃိသတးန့ၣ် တဆီၣ်ထွဲလီၤဂာ်ဝဲဒၣ်လၢတဆီၣ်ထွဲလၢအဝဲသ့ၣ်ဘၣ်နီၤ, ဒီး ဘၣ်မနုၤအဃိလၢအဝဲန့ၣ် တၢ်မုာ်တၢ်ခုၣ်ဝဲအံၤန့ၣ်နီၤ, အဝဲန့ၣ်ကီၢ်အမဲရကၤကဘၣ်နုာ်လီၤလၢတၢ်ခၢၣ်သးလဲၣ်နီၤ, ဘၣ်မနုၤအဃိလဲၣ်န့ၣ် တၢ်ဘၣ်ဘျုးလၢကီၢ်အမဲရကၤအဂီၢ်န့ၣ်နီၤ ကအိၣ်မ့ၢ်နီၤ, ဒီးတၢ်ဘၣ်ဘျုးလၢအမဲရကၤအဂီၢ်ကအိၣ်မနုၤလဲၣ်နီၤ, ကီၢ်အမဲရကၤကဆါဘၣ်ဝဲဒၣ် တၢ်စုကဝဲၤနီၤ, အဝဲန့ၣ်မ့ၢ်ဝဲဒၣ်တၢ်ပညိၣ်နီၤ, အဃိသတးန့ၣ် တမ့ၢ်ဝဲဒၣ်တၢ်လဲၤခီလီခီလီတခါဘၣ်နီၤ, မ့ၢ်ဝဲဒၣ်တၢ်ပညိၣ်လၢကဆါဘၣ်ဝဲဒၣ်တၢ်စုကဝဲၤနီၤ, ဒီး ဘၣ်ဃးဝဲဒၣ်လၢတၢ်ဆါဝဲဒၣ်တၢ်စုကဝဲၤန့ၣ်နီၤ, William Hunter နီၤ, William Hunter လၢအကဲဝဲဒၣ်နီၤ, ကီၢ်အမဲရကၤဒ်သိးတၢ်စုကဝဲၤအဝဲန့ၣ် အပှၤနဲၣ်တၢ်ခိၣ်သ့ၣ်မ့ၢ်နီၤ, director နီၤ, လၢအဝဲန့ၣ် DC နီၤ, Washington DC ဖဲန့ၣ်န့ၣ်နီၤ, တဲပျးဝဲဒၣ် Al Jazeera တၢ်ကစီၣ်သန့လၢ တၢ်ဆါဝဲဒၣ်တၢ်စုကဝဲၤန့ၣ် မ့ၢ်ဝဲဒၣ်တၢ်ရ့ဒိၣ်ကတၢၢ်တမံၤလၢအဝဲန့ၣ် ထံကီၢ်တဖၣ်အံၤမၤဒၣ်တၢ်ဃူတၢ်ဖိးနီၤ, အဃိသတးန့ၣ် မၤတၢ်ဃူတၢ်ဖိးဒီးကပှ့ၤတၢ်စုကဝဲၤနီၤ, ကလဲၤကလဲၣ်သ့ၣ်ညါဘၣ်နီၤ, ဒီးကကွၢ်စၢ်ဘၣ်နီၤ, တဲဝဲဒၣ်လၢ UAE မ့ၢ်နီၤ, UAE လၢအမ့ၢ်ဝဲဒၣ် United Arab Emirates န့ၣ် အသးလီဝဲဒၣ်ကီၢ်အမဲရကၤ fighter jet လၢအမ့ၢ်ဝဲဒၣ် F-35 မ့ၢ်နီၤ, F-35 နီၤ, ဒီးအသးလီပှ့ၤစ့ၢ်ကီးဝဲဒၣ် drone နီၤ, လၢကီၢ်အမဲရကၤအိၣ်နီၤ, ဒီးကီၢ်အမဲရကၤန့ၣ် လၢဟီၣ်ခိၣ်ချၢန့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအဆါဝဲဒၣ်တၢ်စုကဝဲၤ ကျိချံပှၤသၣ်နီၤ, အဝဲန့ၣ် ကဘီထံကဘီမ့ၢ်ဂ့ၤ ကဘီယူၤမ့ၢ်ဂ့ၤ လၢအဒုးတၢ်တဖၣ်န့ၣ်မ့ၢ်နီၤ, အအါကတၢၢ်လၢဟီၣ်ခိၣ်ချၢလီၤနီၤ, ဒီးအစ့ ကီၢ်အမဲရကၤန့ၣ်နီၤ အမုၢ်ကျိၤဝဲၤကွာ်အကျါန့ၣ်နီၤ စ့ဟဲနုာ်အအါကတၢၢ်န့ၣ် မ့ၢ်စ့ၢ်ကီးဝဲဒၣ်လၢတၢ်ဆါဝဲဒၣ်တၢ်စုကဝဲၤနီၤ, ဒီးတၢ်စုကဝဲၤတဖၣ်န့ၣ် လဲၤမၤန့ၢ်ဖဲလဲၣ်နီၤ, နဆိကမိၣ်သးလၢဟဲလီၤတဲာ်လၢမူခိၣ်ဧါ မ့တမ့ၢ်ဒီး ပဒိၣ်ထုးထီၣ်အစ့ဒီးမၤတမ့ၢ်ဘၣ်နီၤ, တၢ်စုကဝဲၤဒုးန့ၣ် တဒူၣ်န့ၣ်မ့ၢ်နီၤ, တ့ဝဲဒၣ်လၢ အဝဲန့ၣ် taxpayer money နီၤ, taxpayer money စံးတၢ်န့ၣ်နီၤ, ပအိၣ်ဝဲဒၣ်လၢထံဒိၣ်ကီၢ်လဲၢ်န့ၣ် ပှၤကိးဂၤဒဲးဟ့ၣ်တၢ်ခိတၢ်သွဲမ့ၢ်ဧါ, ဒီးတၢ်ခိတၢ်သွဲဒူၣ်န့ၣ်နီၤ ပဒိၣ်န့ၣ်သူဝဲဒၣ်လၢတၢ်လိၣ်သူသ့ၣ်ခဲလၢာ်ခဲဆ့နီၤ, အဃိသတးန့ၣ် တၢ်လၢပဒိၣ်န့ၣ် လီၤဂာ်ဝဲဒၣ်လၢ ပှၤတဖုလၢအဟံးန့ၢ်ပစ့ဘီဒီးအမၤန့ၢ်တၢ်နီၤ, အဃိသတးန့ၣ် အမၤန့ၢ် အမၤ ရဲၣ်ကျဲၤန့ၢ်ပတၢ်, ဒီးတဘျီတခီၣ်န့ၣ် နစ့ဒၣ်လဲာ် အတအဲၣ်ဒိးဟ့ၣ်က့ၤနၤဘၣ်. ဘၣ်မနုၤဃိလဲၣ်နီၤ အဝဲန့ၣ်ဒ်သိး အဝဲန့ၣ် တၢ်အိၣ်ဆူၣ်အိၣ်ချ့အဂီၢ် Medicaid သ့ၣ် Medicare သ့ၣ် ထံကီၢ်ဂုၤဂၤန့ၣ် အပှ့ၤဘၣ်ဘၣ်ဖိလီၤနီၤ. နမ့ၢ်ကွၢ်ဒ်သိး အဝဲန့ၣ် Canada သ့ၣ်နီၤ လၢ Sweden Norway သ့ၣ် ဒီး British အဝဲန့ၣ် England သ့ၣ်မ့ၢ်နီၤ အဝဲသ့ၣ်နီၤ အဝဲန့ၣ် ထီၣ်တဆံးဆါဒၢသ့ၣ် ကသံၣ်ကသီန့ၣ် အပှ့ၤဘၣ်ဒိၣ်န့ၢ်ဒံးကီၢ်အမဲရကၤဒ်နီၤ. အဃိသတးန့ၣ်နီၤ တဘျီခီန့ၣ် အဝဲန့ၣ်ပဒိၣ်န့ၣ်မ့ၢ်နီၤ ဟံးန့ၢ်ပစ့အီၤန့ၣ် တအဲၣ်ဒိးဟ့ၣ်က့ၤပှၤနီၤ. ကွၢ်လၢအဝဲန့ၣ် တၢ်ဆါလီၤန့ၣ် ဖိခိၣ်ကွၢ်လၢစ့လဲၤလူၤနီၤ ပှၤသံကွၢ်ယၤကိးမုၢ်နံၤလီၤ နတတဲစ့အဂ့ၤယၤနီၤ. ယထံၣ်လၢ channel ဂၤ ပှၤတဲလဲၤလူၤဘၣ်ဆၣ်ဒီး ပှၤတဲအဒိးန့ၣ် အချံအသၣ်တအိၣ်ဘၣ်. ဘၣ်မနုၤဃိလဲၣ် ပဒိၣ်မးတအိၣ်ဖှိၣ်ဘၣ် ပဒိၣ်မးတတဲလၢကဟ့ၣ်လၢစ့ဘၣ်နီၤ. သုန့ၣ်လဲၤတဲန့ၢ်တၢ်ကစီၣ်လၢမနုၤလဲၣ်ဒ်တသ့ၣ်ညါဘၣ်နာ်က့ မ့ၢ်ဘၣ်တဲမ့ၢ်တဲမၤအီၤစ့လၢ YouTube လိၤမး. ဘၣ်မနုၤဃိလဲၣ် နတဲအခါန့ၣ် ပှၤကွၢ်မုာ်ဒီးနစ့န့ၣ်အါမ့ၢ် နာ်က့တၢ်ကစီၣ်လၢ ဘၣ်ဃးစ့န့ၣ်မ့ၢ်နီၤ တအိၣ်လီၤတံၢ်လီၤဆဲးဘၣ်အဃိတတဲဘၣ်နီၤ. OK ခဲအံၤန့ၣ် ပက့ၤကဒါက့ၤလၢအဝဲန့ၣ် ကီၢ်အမဲရကၤတၢ်ဆါဝဲဒၣ်စုကဝဲၤအဂ့ၢ်မ့ၢ်နီၤ. ဒီးအဝဲန့ၣ်နီၤ အဝဲန့ၣ် Hunton လၢအမ့ၢ် Hunton နီၤ Hunton လၢအမ့ၢ်ဝဲဒၣ် ပှၤဆါဝဲဒၣ် စုကဝဲၤ ကီၢ်အမဲရကၤတၢ်စုကဝဲၤအ director မ့ၢ်နီၤ အ director အဝဲန့ၣ် ပှၤနဲၣ်တၢ်မ့ၢ်နီၤ တဲဝဲဒၣ်လၢ တၢ်မုာ်တၢ်ခုၣ်မ့ၢ်ကဲထီၣ်ဒ်န့ၣ်နီၤ လၢ Donald Trump အဂီၢ်ဒ်ကကဲထီၣ်ဒၣ်တခါလၢအကတဲကွၢ်အဂီၢ်မ့ၢ် လၢအဝဲမၤဒၣ်တၢ်မုာ်တၢ်ခုၣ်ဒီး အဂၤတမံၤဒီးကဆါဘၣ်စ့ၢ်ကီးဝဲဒၣ်ကျိချံပှၤသၣ်နီၤ. ဒီးလၢ 2019 အပူၤန့ၣ်နီၤ ကီၢ်အမဲရကၤနီၤ ဆါဝဲဒၣ်ဒ်သိး သုးတၢ်ပီးတၢ်လီန့ၣ်နီၤ 42 မျးကယၤ မ့ၢ်နီၤ ထီၣ်ဘၣ်ဝဲဒၣ်လၢ 42 မျးကယၤ နီၤ. ဒီးန့ၢ်ဘၣ်ဝဲဒၣ်စ့န့ၣ်မ့ၢ်နီၤ စ့န့ၣ် အဝဲန့ၣ် အကဘီ 70 မ့ၢ်နီၤ 70 billion နီၤ လၢအဆါဝဲဒၣ် military အဝဲန့ၣ် တၢ်ပီးတၢ်လီနီၤ သုးတၢ်ပီးတၢ်လီသ့ၣ်နီၤ ပာ်ဃုာ်ဝဲဒၣ်အကလုာ်ကလုာ်လီၤနီၤ. ဒီးလၢအဝဲန့ၣ်ထံကီၢ်လၢအပှ့ၤဝဲဒၣ် အမဲရကၤတၢ်စုကဝဲၤအကျါန့ၣ်နီၤ Middle East နီၤ မုၢ်ထီၣ်တၢ်ခၢၣ်သးနီၤ ထံကီၢ်လၢအအိၣ်ဝဲဒၣ်လၢမုၢ်ထီၣ် အဝဲန့ၣ် ဟီၣ်ခိၣ်ဂီၤမုၢ်ထီၣ်တၢ်ခၢၣ်သးတဖၣ်နီၤ Arab အထံကီၢ်သ့ၣ်တဖၣ်န့ၣ်နီၤ ဒီးအဝဲန့ၣ် Turkey သ့ၣ်ဧါနီၤ Bahrain သ့ၣ်ဧါနီၤ ဒီးအဝဲန့ၣ် North Africa နီၤ ထံကီၢ်လၢအဝဲဒၣ်လၢကီၢ်မိၢ်ပှၢ် Africa ကလံၤစိးတဖၣ်န့ၣ် အပှ့ၤဝဲဒၣ် တၢ်စုကဝဲၤအါကတၢၢ်လီၤမ့ၢ်နီၤ. ဒီး လၢ 2018 အပူၤန့ၣ်မ့ၢ်နီၤ, 2018 အပူၤန့ၣ်နီၤ ပှ့ၤဝဲဒၣ်နီၤ စ့ဟဲနုာ်န့ၣ်နီၤ 11 ကဘီဒီးဃိးကကွဲၢ်နီၤ, 11 ကဘီဒီးဃိးကကွဲၢ်လၢအဆါဝဲဒၣ်ကျိချံပှာ်သး ဖးအါညါနီၤ. ဒီးအဝဲန့ၣ်လၢ 2019 အပူၤန့ၣ်နီၤ ထံကီၢ်လၢအပှ့ၤဝဲဒၣ်အကျိချံပှာ်သးလၢအဝဲန့ၣ်မ့ၢ်ဝဲဒၣ် Middle East ဒီး Africa ခံဘ့ၣ်န့ၣ်နီၤ လီၤလိာ်ဝဲဒၣ်စ့ dollar န့ၣ်မ့ၢ်နီၤ 25 ကဘီမ့ၢ်နီၤ. ထဲလီၤလၢအဝဲန့ၣ် ထံကီၢ် တမ့ၢ်ထံကီၢ်ခံဘ့ၣ်ဘၣ် နာ်က့လီၢ်ကဝီၤခံခါမ့ၢ်နီၤ. ဘၣ်မနုၤဃိလဲၣ် မုၢ်ထီၣ်တၢ်ခၢၣ်သးန့ၣ် ထံကီၢ်တဘျုးဘ့ၣ်နီၤ. အဃိသတး ပမ့ၢ်တဲလၢတဘ့ၣ်န့ၣ်တဘၣ်ဘၣ်နီၤ လီၢ်ကဝီၤ ဒီးအဝဲန့ၣ် မုၢ်ထီၣ်တၢ်ခၢၣ်သးလီၢ်ကဝီၤ ဒီးလၢအဝဲန့ၣ် ကလံၤစိး Africa လီၢ်ကဝီၤခံခါနီၤ ထံကီၢ်တဖၣ် ပှ့ၤဝဲဒၣ်အကျိချံပှာ်သးလၢကီၢ်အမဲရကၤအအိၣ်န့ၣ် 2019 အပူၤန့ၣ်နီၤ 25 ကဘီညါမ့ၢ်နီၤ. ဒီး တဲဝဲဒၣ်မ့ၢ်နီၤ အဝဲသ့ၣ်ပှ့ၤဝဲဒၣ်ကျိချံပှာ်သးန့ၣ် အါထီၣ်ဝဲဒၣ် 118% ညါမ့ၢ်နီၤ. ဒ်န့ၣ်အသိးနီၤ ထံကီၢ်လၢအမ့ၢ်ဝဲဒၣ် Morocco နီၤ Morocco စ့ၢ်ကီးနီၤ ပှ့ၤဝဲဒၣ်အဝဲန့ၣ် ကျိချံပှာ်သးန့ၣ်နီၤ လီၤလိာ်စ့ၢ်ကီးဝဲဒၣ် 12 ကဘီညါမ့ၢ်နီၤ လၢ 2019 နံၣ်အပူၤနီၤ 19 အပူၤမ့ၢ်နီၤ. အဃိသတးန့ၣ် ပှၤတဒူၣ်အံၤပှ့ၤကျိချံပှာ်သးဖးအါညါနီၤ မ့ၢ် တၢ်ဒုးတၢ်ယၤ ကဒုးလိာ်သးဒ်မ့ၢ်ဝဲလဲၣ်နီၤ. ဒီးအဝဲန့ၣ် GCC နီၤ GCC လၢမ့ၢ်ဝဲဒၣ် ကျိချံပှာ်သးအဝဲန့ၣ် တၢ်ကရၢကရိမ့ၢ်နီၤ ပာ်ဖျါထီၣ်ဝဲဒၣ်လၢနီၤ UAE မ့ၢ်နီၤ United Arab Emirates န့ၣ်နီၤ လၢ 2019 အပူၤန့ၣ်နီၤ အပှ့ၤဝဲဒၣ်ကျိချံပှာ်သးလၢကီၢ်အမဲရကၤအအိၣ်န့ၣ်နီၤ လီၤလိာ်ဝဲဒၣ်စ့ dollar န့ၣ် 4 ကဘီဒီး 7 ကကွဲၢ်ဘျဲၣ်နီၤ 4 ကဘီဒီး 7 ကကွဲၢ်ဘျဲၣ်. ဒီးမ့မ့ၢ်ဝဲဒၣ်လၢ Bahrain ထံကီၢ်န့ၣ်နီၤ ပှ့ၤဝဲဒၣ်ကျိချံပှာ်သးလၢကီၢ်အမဲရကၤအအိၣ်န့ၣ် လီၤဘၣ်ဝဲဒၣ် စ့ dollar န့ၣ် 3 ကဘီဒီး 37 ကကွဲၢ်နီၤ. Bahrain ထံကီၢ်ဆံးဆံးဖိလီၤနီၤ ပှ့ၤပသံကျိချံပှာ်သးတဘၢဘၢညါကမၤမတၤဒ်လဲၣ်နီၤ. ဒီးအဝဲန့ၣ် မ့မ့ၢ်ဝဲဒၣ်လၢ Saudi Arabia နီၤ Saudi Arabia န့ၣ် ပှ့ၤဝဲန့ၣ် လီၤလိာ်ဝဲဒၣ်လၢ 2 ကဘီဒီး 7 ကကွဲၢ်ညါမ့ၢ်နီၤ 2 ကဘီဒီး 7 ကကွဲၢ် Qatar နီၤ Qatar ထံကီၢ်န့ၣ် ပှ့ၤဝဲဒၣ်ကျိချံပှာ်သးန့ၣ် လီၤလိာ်စ့ၢ်ကီးဝဲဒၣ် 3 ကဘီမ့ၢ်နီၤ. အဃိသတးန့ၣ် ထံကီၢ်လၢယဲၢ်ထီၣ်အမံၤရှဲန့ၣ် ကဲဒၣ် Arab ထံကီၢ်လဲၣ်လဲၣ်လီၤနီၤ. အါတက့ၢ်ကဲဒၣ် Muslim မ့ၢ်နီၤ. နာ်က့ Muslim န့ၣ်ကဲတၢ်ဘူၣ်တၢ်ဘါ, မ့မ့ၢ် Arab န့ၣ်ကဲဒၣ်ကလုာ်ဒူၣ်နီၤ. အဒိဒ်သိးပှၤကညီန့ၣ် ကဲဝဲဒၣ်ကလုာ်ဒူၣ်မ့ၢ်ဧါ, Karen ကညီကလုာ်ဒူၣ်မ့ၢ်ဧါနီၤ. ဒီးမ့မ့ၢ်ဒၣ်ခရံာ်ဖိန့ၣ် တၢ်ဘူၣ်တၢ်ဘါ, Buddha န့ၣ် တၢ်ဘူၣ်တၢ်ဘါဒ်န့ၣ်. အဃိသတးန့ၣ် ထံကီၢ်သ့ၣ်တဖၣ်န့ၣ် မ့ၢ်ဒၣ် Arab အထံကီၢ်နီၤ, ကလုာ်ဒူၣ်လၢမ့ၢ်ဒၣ် Arab အကလုာ်ဒူၣ်နီၤ. လၢလံာ်စီဆှံန့ၣ် ပှၤကိးဝဲသ့ၣ်လၢပှၤမဲမုၢ်ခိၣ်ဖိဧါနီၤ. အဘၣ်မနုၤဃိလဲၣ် အါတက့ၢ်အဝဲသ့ၣ်အိၣ်တၢ်လီၢ်န့ၣ် ကဲဒၣ်မဲမုၢ်ခိၣ်မ့ၢ်နီၤ. ဒီးအဝဲန့ၣ် မ့မ့ၢ်လၢတၢ်ဘူၣ်တၢ်ဘါန့ၣ် အါတက့ၢ်အဝဲသ့ၣ်တဖၣ်န့ၣ်မ့ၢ်ဝဲဒၣ် အဝဲန့ၣ် ပှၤစူၢ်ပှၤနာ်ဝဲဒၣ် Muslim မ့ၢ်နီၤ, Muslim တၢ်ဘူၣ်တၢ်ဘါမ့ၢ်နီၤ. ဒီးအကဲဝဲဒၣ်မ့ၢ်နီၤ ဒ်သိးအဝဲသ့ၣ်မၤဝဲဒၣ်တၢ်မုာ်တၢ်ခုၣ်ဒ်အံၤန့ၣ်နီၤ, Bahrain န့ၣ်နီၤ သးလီပှ့ၤအါထီၣ်ဝဲဒၣ်တၢ်စုကဝဲၤလၢကီၢ်အမဲရကၤအအိၣ်မ့ၢ်နီၤ, ဒ်သိးအမ့ၢ်ဝဲဒၣ်ကဘီယူၤ F-16S သ့ၣ်နီၤ. ဒ်န့ၣ်အသိးနီၤ လၢအဝဲန့ၣ် UAE စ့ၢ်ကီးနီၤ သးလီပှ့ၤအါထီၣ်ဝဲဒၣ်သုးတၢ်ပီးတၢ်လီ. အဃိသတးန့ၣ် UAE န့ၣ် အထံကီၢ်န့ၣ် လဲၤထီၣ်လဲၤထီမးနီၤ, လဲၤထီၣ်လဲၤထီဘၣ်ဆၣ်ဒီး တၢ်လဲၤထီၣ်လဲၤထီတဖၣ်န့ၣ် ပှ့ၤန့ၢ်ဝဲဒၣ်လၢစ့ခဲလၢာ်လီၤ. ဘၣ်မနုၤဃိလဲၣ် အကျိၣ်အစ့အါမ့ၢ်နီၤ, အဝဲသ့ၣ်သးလီတ့ထီၣ်ဝဲဒၣ် ကါလၢအယူၤဧါနီၤ, ယကတဲဘၣ်မးလၢအတလၢကွံာ်ကဲ, ကါလၢအယူၤဧါ ကါလၢအဒ်လၢမူခိၣ်ဧါ ကန့ၣ်သ့ၣ်န့ၣ် ဟ့ၣ်လီၤဘၣ်စ့လၢလဲၣ် ပှၤမၤန့ၢ်အီၤလီၤမ့ၢ်နီၤ, တလိၣ်လၢအဝဲသ့ၣ်ကစၢ်မၤဘၣ်နီၤ, ဘၣ်မနုၤဃိလဲၣ် အစ့အါမ့ၢ်နီၤ. ဒီးဘၣ်မနုၤဃိလၢအဝဲန့ၣ် အဝဲသ့ၣ်ပှ့ၤဝဲဒၣ်တၢ်စုကဝဲၤကန့ၢ်အဂီၢ်န့ၣ်နီၤ ကဘၣ်ဟံးစုကွၢ်မဲာ်ဝဲဒၣ်ကီၢ်အံၣ်စရ့လးလဲၣ်န့ၣ် လၢအပူၤကွံာ်န့ၣ်နီၤ UAE န့ၣ် ပှ့ၤဝဲဒၣ်တၢ်စုကဝဲၤလၢကီၢ်အမဲရကၤအအိၣ်လၢအသးလီတဖၣ်တန့ၢ်ဘၣ်. ဘၣ်မနုၤဃိလဲၣ်နီၤ ကီၢ်အမဲရကၤအိၣ်ဝဲဒၣ်ဒီးလံာ်ဃံးဃာ်လၢကီၢ်အံၣ်စရ့လးလၢနီၤ အဝဲသ့ၣ်န့ၣ် က support ဝဲဒၣ် ကဆီၣ်ထွဲဝဲဒၣ်အံၣ်စရ့လး ဘၣ်ဃးဝဲဒၣ်လၢတၢ်စုကဝဲၤလၢအဝဲန့ၣ် တၢ်လဲၤထီၣ်လဲၤထီ technology တပၤန့ၣ်နီၤ အံၣ်စရ့လးန့ၣ် အဂ့ၤကဘၣ်ဆူၣ်ကတၢၢ်လၢအဝဲန့ၣ် မုၢ်ထီၣ်တၢ်ခၢၣ်သးဖဲန့ၣ်အဂီၢ်န့ၣ်နီၤ ကီၢ်အမဲရကၤဆီၣ်ထွဲဝဲအီၤနီၤ. အဃိသတးန့ၣ် ကျိချံပှာ်သးလၢအသီမ့ၢ် ကဘီယူၤလၢအဟဲထီၣ်လၢအသီမ့ၢ်ဂ့ၤနီၤ လၢ ပတဲတၢ်လဲၣ် အလီၤဆီလီၤလးသ့ၣ်တဖၣ်န့ၣ် ဆါန့ၢ်ဝဲဒၣ်အဝဲန့ၣ် အံၣ်စရ့လးဒုၣ်ဒါလၢအမ့ၢ်ဝဲဒၣ် Arab အထံကီၢ်သ့ၣ်တဖၣ်န့ၣ် တသ့ဘၣ်မ့ၢ်နီၤ, တပၢဘၣ်လၢအဝဲန့ၣ်လံာ်တၢ်ကွဲးအဖီခိၣ်. အဃိသတးန့ၣ် အဝဲသ့ၣ်မ့ၢ်မၤက့ၤဝဲဒၣ်တၢ်ဃူတၢ်ဖိးန့ၣ် တၢ်တမံၤန့ၣ်နီၤ, အဝဲန့ၣ်ထံကီၢ်လၢအမၤဒၣ်တၢ်ဃူတၢ်ဖိးန့ၣ် ကအီထီၣ်က့ၤဝဲဒၣ်ကျဲလၢတၢ်ကူၣ်လဲၤမၤကၤ ဒီးလၢကီၢ်အမဲရကၤအဂီၢ်န့ၣ် အဝဲကဆါဘၣ်ဝဲဒၣ်ကျိချံပှၢ်သးနီၤ. အဃိသတးန့ၣ် တဲဝဲဒၣ်တနံၤတနံၤန့ၣ်နီၤ, အမဲရကၤတ့ဝဲဒၣ်အဝဲန့ၣ် ကဘီယူၤသ့ၣ်မတၤသ့ၣ်န့ၣ်ယါနီၤ, လီၤလိၣ်ဝဲဒၣ်စ့ dollar လၢအဝဲန့ၣ် trillion ညါမ့ၢ်နီၤ. အဃိသတးန့ၣ် အတ့ဝဲဒၣ်ကဘီယူၤလၢအမ့ၢ်ဒၣ် F-35 န့ၣ် အပှ့ၤဒိၣ်မးဒီး စ့ဆၢန့ၣ်ဟဲလၢဖဲလဲၣ်, စ့ဆၢန့ၣ်ဟဲဝဲဒၣ်လၢထံဖိကီၢ်ဖိအတၢ်ခိတၢ်သွဲးအိၣ်မ့ၢ်နီၤ. အဃိသတးန့ၣ် တဲဝဲဒၣ်လၢ ထံဖိကီၢ်ဖိပဲာ်အၢပဲာ်သီဝဲဒၣ် ပတဲတၢ်လဲၣ် ခိၣ်နၢ်လၢအသူဝဲဒၣ်ထံဖိကီၢ်ဖိအစ့ဒီးတ့ဝဲဒၣ် သုးတၢ်ပီးတၢ်လီမ့ၢ်နီၤ. အဃိသတးန့ၣ် ဒ်သိးစ့တဖၣ်ကက့ၤန့ၢ်က့ၤအဂီၢ်န့ၣ် အဝဲသ့ၣ်အဲၣ်ဒိးဆါစ့ၢ်ကီးဝဲဒၣ်တၢ်ပီးတၢ်လီလၢအတ့ဝဲလၢအမ့ၢ်ဒၣ်ကဘီယူၤမ့ၢ်ဂ့ၤနီၤ, ဒီး drone သ့ၣ်တဖၣ်မ့ၢ် ခဲအံၤန့ၣ် တၢ်လဲၤထီၣ်လဲၤထီနီၤ, တၢ်လဲၤထီၣ်လဲၤထီအဃိသတးန့ၣ်နီၤ နမ့ၢ်ကွၢ်ဝဲဒၣ်လၢမုၢ်ထီၣ်တၢ်ခၢၣ်သးန့ၣ်နီၤ, ဒီးလၢဟီၣ်ခိၣ်ဒီဘ့ၣ်ဒၣ်လဲာ်နီၤ, အဝဲန့ၣ်ကီၢ်အံၣ်စရ့လးန့ၣ် အသုးမုၢ်န့ၣ် အနီၣ်ဂံၢ်စၢ်ဘၣ်ဆၣ်နီၤ, အဂံၢ်ဆူၣ်စံးတၢ်န့ၣ် အတၢ်ပီးတၢ်လီသ့ၣ်တဖၣ်န့ၣ်နီၤ, အကဲဝဲဒၣ်အဂ့ၤလဲလဲလီၤမ့ၢ်နီၤ, အဂ့ၤလဲလဲလီၤ, ထိၣ်တတီၤဒီးဒုၣ်ဒါန့ၣ်တန့ၢ်ဘၣ်မ့ၢ်နီၤ, ဘၣ်မနုၤဃိလဲၣ်နီၤ, အမဲရကၤ support မ့ၢ်ဧါနီၤ. အဃိသတးန့ၣ် ခဲခဲအံၤန့ၣ်နီၤ, သုးမုၢ်န့ၣ် ပှၤတကွၢ်လၢၤလၢအနီၣ်ဂံၢ်ဘၣ်နီၤ, ပှၤတကွၢ်လီၤလၢအဝဲန့ၣ် အနီၣ်ဂံၢ်အါဘၣ်နီၤ, ပှၤကွၢ်ဝဲဒၣ်လၢအဝဲန့ၣ်အတၢ်ပီးတၢ်လီဂ့ၤဆံးအါလဲၣ်နီၤ, ဒ်သိး ခးလီၤတထံၣ်န့ၣ် အဝဲန့ၣ် လီၤဝ့ၢ်ဒီးဖျဲး လီၤပျံၤလီၤဖုးဒိၣ်မးဒီး တမ့ၢ်တၢ်လၢအဂ့ၤမးဘၣ်မ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဒၣ်နီၤ ကီၢ်အမဲရကၤ ဒီးအဝဲန့ၣ်ကီၢ်အံၣ်စရ့လး ဒီးအဝဲန့ၣ် Bahrain ထံကီၢ် ဒီး United Arab Emirates ထံကီၢ်သ့ၣ်တဖၣ် တၢ်မၤသကိးတၢ်အတၢ်ပညိၣ်န့ၣ်နီၤ, ခိၣ်သ့ၣ်န့ၣ်မ့ၢ်ဒၣ်မုၢ်ကျိၤဝဲၤကွာ်နီၤ, ခိၣ်သ့ၣ်န့ၣ်မ့ၢ်ဒၣ်မုၢ်ကျိၤဝဲၤကွာ်လၢအဝဲသ့ၣ်တဖၣ်ကန့ၢ်ဘၣ်စ့အဂီၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဒၣ်တၢ်ကစီၣ်အဆိကတၢၢ်တခါနီၤ. ဒီးသုမ့ၢ်ကွၢ်ယ channel အဆိကတၢၢ်တဘျီန့ၣ် သးပ့ၤနီၣ် subscribe တဂ့ၤ, ဟ့ၣ်ယၤ thumbs up ဒီးကွဲးလီၤ comment န့ၣ်တက့ၢ်နီၤ. သုလၢ subscribe ဝံၤဆၢန့ၣ် subscribe တဂ့ၤနီၤ, တဘျီတခီၣ်ယကွၢ်နီၤ subscribe နီၤ ယက့ၤလီၤမၢ်က့ၤ ဆိကမိၣ်မးပှၤတနီၤနီၤ subscribe ဝံၤလံက့ၤ subscribe အီၤဒ်န့ၣ် နမ့ၢ်က့ၤ subscribe ကဒီးသီတဘျီကဲက့ၤလၢ နတ subscribe လၢၤဘၣ်မ့ၢ်နီၤ. အဃိသတးန့ၣ် တဘၣ် subscribe ခံဝီသၢဝီတဂ့ၤနီၤ. Okay ခဲအံၤန့ၣ် ပက break ကွံာ်ဝဲဒၣ်ချ့ချ့ဖိဒီး ပကလဲၤဝဲဒၣ်တၢ်ကစီၣ်ဆူညါတခါ ဘၣ်ဃးဝဲဒၣ်လၢနီၤ အဝဲန့ၣ် ဟီၣ်ခိၣ်ဒီဘ့ၣ်တၢ်ကစီၣ်ဘၣ်ဃးဝဲဒၣ်လၢတၢ်ဆူးတၢ်ဆါအဂ့ၢ်အကျိၤနီၤ. အဃိသတးန့ၣ် အိၣ်ခိးဒိကနၣ်ဘၣ်တက့ၢ်နီၤ.